ယွၤအဘျုးအဖှိၣ်, မ့ၢ်ယွၤအဘျုးအဖှိၣ်မ့ၢ်သးတတုၤဘၣ်တၢ်လီၤ. ပတတုၤဘၣ်ဆူတၢ်ဟးဂူာ်ဟးဂီၤနီတဂၤဘၣ်. ကစၢ်ယွၤအဘျုးအဖှိၣ်အသီအသီအိၣ်ကိးဂီၤဒဲး လၢပဝဲဒၣ်နၤသ့ၣ်တဖၣ်အဂီၢ်လီၤ. ဒီးပနၢ်ဟူဘၣ် တၢ်ကစီၣ်တမံၤစ့ၢ်ကီးဘၣ်, လၢအပူၤကွံာ်ပအိၣ်ဒံးလၢဒဲကဝီၤပူၤအခါ ပဖုသရၣ်ဒိၣ်ပကိးညီနုၢ်လၢပဖုသရၣ်ဒိၣ်မူဂ့ၤ, ပှၤကညီပအိၣ်ထီၣ်လၢ 80 လံ, အမါ အမါန့ၣ် ဆိးက့ဖးယံာ်လံ, တုၤလၢပဟဲဆူကီၢ်သၢဘ့ၣ်တဘ့ၣ်အံၤန့ၣ် တၢ်လၢသးပှၢ်ဒီးဆိးက့တၢ်ဃီ, ဘၣ်ဆၣ်သနာ်က့န့ၣ် အဝဲခီဃီၤန့ၣ်ဒံး လၢ 2025 န့ၣ် စှၤကီးသီ, ဘၣ်ဆၣ်သနာ်က့န့ၣ် ပထံၣ်ဘၣ်က့ၤဖဲအပူၤကွံာ်မဟါန့ၣ် ပထံၣ်ဘၣ်လၢပှၤပာ်လီၤလၢလၢပူၤကွံာ်အိၣ်ဘှံးလံ, လၢကစၢ်ယွၤတၢ်ဖံးတၢ်မၤပူၤ ပထံၣ်ဘၣ်လၢ ပဖုသရၣ်ဒိၣ် ဒီးအမါ န့ၣ်မ့ၢ်ပှၤသ့ၣ်တဖၣ်လၢမၤတၢ်သးခုကစီၣ်ယံာ်တ့ၢ်မးလံ, နာ်က့န့ၣ် ကစၢ်ယွၤဟံးထီၣ်က့ၤအသးသမူ လၢတဖျးန့ၣ်အတီၢ်ပူၤ ခီဖျိန့ၢ်ဒံးဝဲမုၢ်နံၤမုၢ်သီသ့ၣ်တဖၣ်လၢစှၤကီးသီ, ဝဲဒၣ်ကိးဒံးနီၢ်ဒဲးစ့ၢ်ကီးန့ၣ် ပဘၣ်စံးဘျုးက့ၤကစၢ်ဖးဒိၣ်လီၤ. လၢနံၣ်သီလါသီအပူၤန့ၣ် ပဘၣ်စံးဘျုးယွၤလၢ ပခီဖျိန့ၣ်လီၤ. ပှၤအါဂၤန့ၣ် အဲၣ်ဒိးခီဖျိ အဲၣ်ဒိးလဲၤခီဖျိမုၢ်နံၤမုၢ်သီအသီအသီသ့ၣ်တဖၣ် ဘၣ်ဆၣ်သနာ်က့န့ၣ် တခီဖျိဘၣ်ဝဲဘၣ်, တခီဖျိဘၣ်ဝဲဘၣ်. ဝဲဒၣ်သ့ၣ်တဖၣ်န့ၣ် အလီၢ်လၢပဘၣ်စံးဘျုးက့ၤကစၢ်န့ၣ်လီၤ. ဒီးဒ်န့ၣ်အသိး စံးဘျုးက့ၤစ့ၢ်ကီး ကျဲးစၢးရၢန့ၢ်ရ့ ကျဲးစၢးရၢခိၣ်နၢ်သ့ၣ်တဖၣ် လၢသုပာ်ဂံၢ်ပာ်ဘါယၤ လၢသုဟ့ၣ်မူဟ့ၣ်ဒါယၤလၢတနံၤညါအံၤ လၢယဘၣ်ကစံးကတိၤကစၢ်ကလုၢ်ကထါ အဝဲန့ၣ်မ့ၢ်ဒၣ်လၢ 2025 န့ၣ်မ့ၢ်ဒၣ်တၢ်တဲတၢတဘျီလၢယဂီၢ်, စံးဘျုးက့ၤကစၢ်ဒိၣ်နီၢ်မး. ဒီးခါဆူညါစ့ၢ်ကီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါသုဝဲသ့ၣ်တဖၣ် လၢကျဲးစၢးရၢအနွံန့ၣ် ဆၢမုၢ်လၢ်လၢသုဝဲသ့ၣ်တဖၣ် သုကဟ့ၣ်ဂံၢ်ဟ့ၣ်ဘါ သုကစံးကတိၤကစၢ်ကလုၢ်ကထါစ့ၢ်ကီး အဝဲန့ၣ်မ့ၢ်စ့ၢ်ကီးပတၢ်ဆၢမုၢ်လၢ်န့ၣ်လီၤ. ဒီးပမ့ၢ်ထံၣ်ဘၣ်လၢတၢ်ကစီၣ်ပူၤလၢ YouTube န့ၣ် ပကထံၣ်ဘၣ်ဝဲဒၣ်တၢ်အါမး ဘၣ်ဃးလၢ California လၢဆၢကတီၢ်ခဲအံၤလၢတၢ်အိၣ်သး အဝဲန့ၣ်ပသမၢအလီၢ်တအိၣ်ဘၣ်. ဘၣ်မနုၤအဃိလဲၣ်, လံာ်မၤလကံအဆၢဒိၣ် 4 အဆၢဖိ 1 န့ၣ်, လံာ်မၤလကံအဆၢဒိၣ် 4 အဆၢဖိ 1 န့ၣ် လံာ်စီဆှံတဆၢန့ၣ် အဝဲတဲပာ်ဝဲဒၣ်ထီၣ်လီၤဆဲးလံ. တဲဝဲဒၣ်ဒ်လဲၣ်န့ၣ်, အဂ့ၢ်ဒ်အံၤ, ကွၢ်ကွၢ်, တၢ်လၢမုၢ်တနံၤန့ၣ်ဟဲဝဲလီၤ. ကအီၣ်တၢ်ဒ်ဖးကူာ်အသိးန့ၣ်, ဒီးကယဲၢ်ပှၤလၢအပာ်ထီၣ်ထီအသး, ဒီးကယဲၢ်ပှၤလၢအမၤတၢ်တတီတလိၤကိးဂၤဒဲးန့ၣ် ကကဲထီၣ်လီၢ်အကမူၣ်, ဒီးမုၢ်တနံၤလၢအဟဲဝဲန့ၣ် ကစူးထီၣ်ကွံာ်အီၤလီၤ. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ဒီးအတၢ်ဂံၢ်မ့ၢ်ဂ့ၤ, အတၢ်ဒ့မ့ၢ်ဂ့ၤ, တပာ်လီၤတဲာ်ဘၣ်လၢအဂီၢ်ဘၣ်. ဝဲန့ၣ်လံ, ဝံမၤလကံအဆၢဒိၣ် 4 အဆၢဖိ 1 ဘုၣ်သးလီၤတံၢ်လီၤဆဲးလံ. ဘၣ်ဆၣ်သနာ်က့ဒီး တၢ်လၢ California န့ၣ်မ့ၢ်ဝဲဒၣ် state ကီၢ်စဲၣ်တဘ့ၣ်လၢအထူးအတီၤစ့ၢ်ကီး, ဒီးပှၤမံၤဟူသၣ်ဖျါ Hollywood မ့ၢ်သးသ့ၣ်တဖၣ်အါဖဲဖဲန့ၣ်, ဘၣ်သ့ၣ်သ့ၣ် ယကွၢ်ကဒါတၢ်ကစီၣ်တခါခဲကဲန့ၣ် ဘၣ်သ့ၣ်သ့ၣ်လၢယသးပူၤန့ၣ် ပှၤသ့ၣ်တဖၣ်န့ၣ် ကပာ်ထီၣ်ထီဘၣ်ဖုးအသး မ့တမ့ၢ်ဘၣ်လၢအဝဲသ့ၣ်တဖၣ် အတၢ်အိၣ်ဒီးတၢ်ထူးတၢ်တီၤ အိၣ်ဒီးကျိၣ်ဖိစ့ဖိသ့ၣ်တဖၣ်လၢအမံၤလၢအမံၤလၢအဃိန့ၣ် ကပာ်ကဖၢလၢဘၣ်ဖုးအသး, မ့တမ့ၢ်တခီန့ၣ် ကသးပ့ၤနီၣ်ဘၣ်ဖုးကစၢ်ယွၤလၢအဝဲသ့ၣ်တဖၣ်တၢ်အိၣ်မူဧါ, ကစၢ်ယွၤကဆ့ၣ်နီၤအဝဲသ့ၣ် ဒ်ဝံမၤလကံတဲဝဲအသိး, အဝဲန့ၣ်ပသမၢလီၢ်တအိၣ်ဘၣ်. ကစၢ်ယွၤအကလုၢ်ကထါတဲဝဲဝံၤလံ. ဘၣ်ဆၣ်သနာ်က့န့ၣ် လံာ်စီဆှံအုၣ်ဒံးအသး လၢပဝဲဒၣ်နၤသ့ၣ်တဖၣ် လၢမုၢ်မဆါတနံၤညါအံၤ လၢမုၢ်နံၤခံကတၢၢ်တၢ်ကမၤအသး လၢပဝဲဒၣ်နၤသ့ၣ်တဖၣ် လၢကစၢ်ယ့ၣ်ၡူးခရံာ်တၢ်တဲဝဲန့ၣ် ဝံအပျၢ်သရၣ်ပျၢ် ဟီၣ်ခိၣ်ကဟူး ပှၤအါဂၤခဲ စံးလီၤသး ကတဲလီၤသးလၢယမ့ၢ်ကစၢ်ယ့ၣ်ၡူးခရံာ် ယမ့ၢ်ပှၤလၢအအိၣ်တ့ၢ်ထီၣ်က့ၤတၢ် အါဒံအါဂၤ မုၢ်နံၤဝဲတတုၤလၢၤဘၣ်. အိၣ်ထဲတမံၤလၢ ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်လဲၣ်, ပကဘၣ်အိၣ်ကတဲာ်ကတီၤပသးလီၤ. အနၣ်ရံၣ်ဖဲလဲၣ် အဆၢကတီၢ်ဖဲလဲၣ်, ပဝဲတသ့ၣ်ညါနီတဂၤဘၣ်. အဃိန့ၣ် ပလဲၤခီဖျိ 2024 ဝံၤလံ, လၢ 2025 ပခီဆူ 12 သီ လၢတနံၤညါအံၤ, 12 သီ သနာ်က့န့ၣ် မ့ၢ်ပခီဖျိအနံၤဧါ ပတသ့ၣ်ညါဘၣ်. ခဲမဟါန့ၣ် ပတတုၤဆူဟါလီၤခီဒံးဘၣ်. ပတဲတသ့ဘၣ် ပဘါယွၤဝံၤပက့ၤဒီး ပှၤကိးဝဲတဟူဘၣ်သ့ၣ်သ့လီၤ. ပမုၢ်နံၤမုၢ်သီန့ၣ် အိၣ်လၢကစၢ်ယွၤစုပူၤ. အဃိန့ၣ် လံာ်ထါစံးထီၣ်ပတြၢၤ 90 အဆၢဖိ 9 န့ၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, မုၢ်နံၤခဲလၢာ်လၢပျၢၤလၢနတၢ်စးထီၣ်အပူၤ, ပနံၣ်ပလါကတၢၢ်ဝဲဒ်တၢ်ကဲပူအသိးန့ၣ်လီၤ. တၢ်လံၣ်စီဆှံတခါ ပသူၣ်ပသး, ယဘၣ်ကထီၣ်ကၠိထီဘျီန့ၣ်, အဂ့ၢ်ဒ်အံၤ, ပမုၢ်နံၤခဲလၢာ်လၢပျၢၤဝဲလၢနတၢ်စးထီၣ်အပူၤ, ပနံၣ်ပလါကတၢၢ်ဝဲဒ်တၢ်ကဲပူအသိးန့ၣ်လီၤ. လံာ်စီဆှံအုၣ်သးန့ၣ်, ပမုၢ်နံၤမုၢ်သီန့ၣ် မ့ၢ်ဒ်တၢ်ကဲပူအသိး, တကၠိဖိန့ၣ် လီၤမၢ်ဝဲလီၤ. ဘၣ်ဆၣ်သနာ်က့န့ၣ်, လၢတစိၢ်ဖိအတၢ်လဲၤခီဖျိ, ပကမၤလိသကိးဝဲဒၣ် တၢ်ခံမံၤလၢတနံၤညါအံၤမ့ၢ်နီၤ, တၢ်ခံမံၤ, တၢ်တမံၤန့ၣ် လၢနံၣ်သီလါသီအံၤ လၢတၢ်မၤသကိးအပူၤ, ပကဘၣ်အိၣ်ဒီးတၢ်မနုၤလဲၣ်, အိၣ်ဒီးတၢ်ဆီၣ်လီၤသး. ပဖုမးသဲဟဲလၢန့ၣ် ထီဘိန့ၣ် အဝဲဘါသကိးယွၤဒီးပှၤ, အဝဲရိးဝဲမးသဲ, ကိးမုၢ်နံၤန့ၣ် အဝဲရိးမးသဲဆၢဒိၣ် 5, လံာ်မးသဲဆၢဒိၣ် 5 အဆၢဖိ 5 န့ၣ် တဲဝဲဒၣ်, ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤလၢအဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် ကန့ၢ်ဘၣ်သးထံဧိၤကီၢ်ဧိၤလီၤ. အဝဲသ့ၣ်တဖၣ်န့ၣ် ကန့ၢ်ဘၣ်သးထံဧိၤကီၢ်ဧိၤလီၤ. လံာ်စီဆှံဆၢတဲဘၣ်လံ ပှၤလၢအသးစူၤန့ၣ် ကန့ၢ်ဘၣ်သးထံဧိၤကီၢ်ဧိၤလီၤ. ဘၣ်ဆၣ်သနာ်က့ ပကွၢ်ဒၣ်က့ၤမုၢ်မဆါတနံၤညါတၢ်အိၣ်သး လၢပထံလီၢ်ကီၢ်ပူၤန့ၣ် အပှၤ ဘံဘူတကဲ ပှၤတဲဝဲဒၣ် ဆီထီၣ်ဟံၣ်ပူၤ, ဘံဘူကၠီၤသၢ, နမ့ၢ်ကနၣ်တၢ်ကစီၣ်လၢနသးဘံဘူပ့ၤပိာ်, လၢတၢ်သ့ၣ်တဖၣ်န့ၣ် ယလၢနသးလီၤဘှံး ဘျီတခီၣ် ယတဲဒ်ပှၤလၢသရၣ်အိၣ်ဒီးတဲနီၣ် တၢ်အံၤပဘၣ်ထုကဖၣ်လၢ ပပှၤကလုာ်ခိၣ်နၢ်သိၣ်ဒူဖီၣ်စုကဝဲၤခဲလၢာ် ကအိၣ်ဃူအိၣ်ဖိးဒီး ပမိၢ်ပၢ်ဖံဖု လၢအပူၤပသ့ၣ်ဘါထုကဖၣ် ဘါထုကဖၣ် ဘါထုကဖၣ် တုၤလၢခဲအံၤ နံၣ် 70 ဘျဲၣ်န့ၣ် တၢ်တမၤသးဒံးဘၣ်. ယတၢ်ထုကဖၣ်ပဘၣ်ဆိတီၢ်ဝဲအသးတဲဝဲဒၣ် ဒ်လဲၣ်ဒ်လဲၣ်န့ၣ် တၢ်ထုကဖၣ်န့ၣ်မ့ၢ်တၢ်လၢအမၤနၢၤတၢ်လီၤ. ပကနၣ်တၢ်ကစီၣ်သ့ၣ်တဖၣ်န့ၣ် တၢ်သးဒံဝံၤသးဒံဝီၤ တၢ်သူၣ်သးဟးဂီၤအိၣ်ဝဲ, ဘၣ်ဆၣ်သနာ်က့ တနံၤညါန့ၣ် ပကနၣ်က့ၤ လၢသူၣ်လီၤသးတၢ်ကစီၣ် လၢပကလဲၤခီဖျိဒီးလၢ 2025 အဂီၢ်န့ၣ်လီၤ. လံာ်စီဆှံ အိၣ်ဒီးတၢ်ဆီၣ်လီၤသး တၢ်တမံၤန့ၣ် ပမ့ၢ်ကွၢ်ဖဲလံာ် 1 ၡမူၤအ့လး အဆၢဒိၣ် 25 အပူၤန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါ, မုၢ်ဂီၤယဂ့ၤစထၢၣ်ဒီး ယဂ့ၤစထၢၣ်လၢဂီၤဂီၤ, နီၢ်ကီၢ်ယမၤကိးနၣ်ရံၣ် 5 နၣ်ရံၣ်တခီ, ဆူနၤ 5 နၣ်ရံၣ်တခီန့ၣ် ယဂ့ၤစထၢၣ်လီၤ. နၣ်ရံၣ်ကိးတရံး ဂ့ၤစထၢၣ် က့ၤစူၣ်လီၤတပျၢ်, ဂ့ၤထၢၣ်လၢ 6 နၣ်ရံၣ်, ပှၤကညီလုၢ်လၢ်နၤ, ဂ့ၤတၢ် 6 နၣ်ရံၣ်ဒံးကွၢ်လံာ်စီဆှံတခါတခါတခါ, လၢကကဲထီၣ်တၢ်ဂံၢ်တၢ်ဘါ လၢပတၢ်အိၣ်မူလၢပတၢ်လဲၤခီဖျိန့ၣ်, မ့ၢ်မနုၤသ့ၣ်တဖၣ်လဲၣ် ယဟးကွၢ်တခါတခါတခါ ယထံၣ်ဝဲဒၣ် တၢ်တခါလၢမ့ၢ်ဒၣ် 1 ၡမူၤအ့လး အဆၢဒိၣ် 25 အပူၤ ပိာ်မုၣ်တဂၤ လၢအအိၣ်ဒီးတၢ်ဆီၣ်လီၤသး တကွၢ်ကွၢ်လီၤ. ပိာ်မုၣ်တဂၤလၢအအိၣ်ဒီးတၢ်ဆီၣ်လီၤသးတကွၢ်ကွၢ်လီၤ. လံာ် 1 ၡမူၤအ့လး အဆၢဒိၣ် 25 အဆၢဖိ 3, 25 အဆၢဖိ 3 န့ၣ်တဲဝဲဒ်လဲၣ်, ဒီးပှၤတဂၤအမံၤမ့ၢ်စီၤနၤဘလး, ဒီးအမါအမံၤမ့ၢ်နီၢ်အဘံၤကလံလးလီၤ. မ့ၢ်ပိာ်မုၣ်လၢအသးဂ့ၤ, ဒီးလၢအမဲာ်အိၣ်ဒီးအဃံအလၤတဂၤလီၤ. မ့မ့ၢ်ပိာ်ခွါတဂၤန့ၣ် မ့ၢ်ပှၤကီ, ဒီးမၤတၢ်အၢ, ဒီးမ့ၢ်စီၤကၤလံၤအပှၤဟံၣ်ဖိလီၤ. ပမ့ၢ်ကွၢ် 25 အဆၢဖိ 3 တုၤလၢအဆၢဖိ 22 တုၤလၢ 23 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါ, ဖဲလၢစီၤဒၤဝံး အဝဲလဲၤအိၣ်လၢပှၢ်ပူၤနၢလၢပၤရးအဆၢကတီၢ်န့ၣ်, အဝဲလဲၤအိၣ်ဒီးအသုးမုၢ်သံၣ်ဘိသ့ၣ်တဖၣ် အါအါဂီၢ်ဂီၢ်လီၤ. ဖဲန့ၣ်ဆၢကတီၢ်န့ၣ် စီၤဒၤဝံး ဖဲလၢအဝဲလဲၤအိၣ်လၢပှၢ်ပူၤနၢလၢပၤရးအဆၢကတီၢ်န့ၣ်, တၢ်အီၣ်တၢ်အီသ့ၣ်တဖၣ်ဒီး ကလီၤဆံးကလီၤစှၤလီၤ. ဖဲပှၢ်မုၢ်ကနၢပၤရးန့ၣ် တၢ်တဲဝဲဒၣ်အိၣ်ဝဲဒၣ်ဒီး စီၤနၤဘလး အခ့အပှၤသ့ၣ်တဖၣ် လၢအလဲၤအံးထွဲကွၢ်ထွဲဝဲဒၣ် ဆၣ်ဖိကီၢ်ဖိ သိဒီးမဲာ်တဲးလဲးသ့ၣ်တဖၣ်ဖဲန့ၣ်, စီၤဒၤဝံးသ့ၣ်ညါဝဲဒၣ် ပှၤလၢအမံၤမ့ၢ်ဝဲဒၣ်စီၤနၤဘလးန့ၣ် မ့ၢ်ဝဲဒၣ်ပှၤထူးပှၤတီၤ, မ့ၢ်ဝဲဒၣ်ပှၤတဂၤလၢအိၣ်ဒီးတၢ်အိၣ်ကူအိၣ်လၢလၢလၢပှဲၤပှဲၤလီၤ. စီၤဒၤဝံး အဝဲမၢလီၤဝဲဒၣ်အခ့အပှၤ လံာ်စီဆှံတဲဝဲဒၣ်လၢ 12 ဂၤ လၢကလဲၤဆူစီၤနၤဘလးအအိၣ် လၢကလဲၤဃ့အီၣ်, ကလဲၤဃ့အီၣ်ဃ့အီဝဲဒၣ်တၢ်အီၣ်တၢ်အီသ့ၣ်တဖၣ်. ဒီးဖဲန့ၣ်ဆၢကတီၢ်န့ၣ် စီၤဒၤဝံးမၤလီၤဝဲသ့ၣ်ဒ်လဲၣ်, လဲၤ, သုမ့ၢ်ထံၣ်စီၤနၤဘလးန့ၣ် ဆိၣ်ဂ့ၤအီၤ, တဲအီၤလၢ မ်နဘၣ်အမုာ်တက့ၢ်, မ်နဘၣ်တၢ်ဆိၣ်ဂ့ၤဆိၣ်ဝါတက့ၢ်, မ်ကစၢ်ယွၤအိၣ်ဒီးနၤတက့ၢ်. စီၤဒၤဝံးမၢလီၤဝဲဒၣ်ပှၤ 70 ဂၤန့ၣ်, ဒီးပှၤ 70 ဂၤန့ၣ်လဲၤလီၤ. လဲၤဒီးထံၣ်ဝဲဒၣ်စီၤနၤဘလးန့ၣ်, ထံၣ်ဝဲဒၣ်စီၤနၤဘလးဒီး အဝဲဆၢကစီၣ်ဝဲဒၣ်ဒ်စီၤဒၤဝံးတဲဝဲဒၣ်အသိးန့ၣ်, မ်နကအိၣ်မူ, မ်နဘၣ်တၢ်ဆိၣ်ဂ့ၤဆိၣ်ဝါ ဒ်ဒုဒ်ဒ်ဒု စီၤဒၤဝံးအခ့အပှၤသ့ၣ်တဖၣ်တဲဝဲဒၣ်ဝံၤဒီးတဲဝဲဒၣ်လၢ အခဲအံၤန့ၣ် ပလိၣ်ဘၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ် တၢ်လၢပနၢ်ပၢၢ်ဒီး ပလိၣ်ဘၣ်ဝဲဒၣ်တၢ်အီၣ်တၢ်အီ, ပကစၢ်ပျဲလီၤပှၤလၢပကဟဲဃ့တၢ်အီၣ်တၢ်အီလီၤ. ဘၣ်ဆၣ်သနာ်က့န့ၣ် လံာ်စီဆှံတဲဝဲဒၣ်လံ အဆၢဖိ 3 န့ၣ်, စီၤနၤဘလးန့ၣ် မ့ၢ်ဝဲဒၣ်ပှၤအကီ, မ့ၢ်ပှၤမၤတၢ်အၢ အဃိန့ၣ် အဝဲတဲဝဲဒၣ်စီၤဒၤဝံးအပျဲၢ် ပှၤ 70 တဲဝဲဒၣ်, ယတသ့ၣ်ညါစီၤဒၤဝံးဘၣ်, မ့မ့ၢ်တဂၤလဲၣ်, ယတသ့ၣ်ညါဘၣ်ဝဲန့ၣ်, ယတသ့ၣ်ညါဘၣ်, ယကဟ့ၣ်အီၣ်တၢ်အီၣ်တၢ်အီလၢ ပှၤလၢယတသ့ၣ်ညါအီၤဘၣ်န့ၣ် ကသ့ဒ်လဲၣ်. ဒီးဖဲန့ၣ်တဘျီဒီး မၤဘၣ်, ပှၤ 70 ဂၤန့ၣ် ပှၤတဲအီၤတၢ်ကတိၤန့ၣ်ဝံၤလီၤဒီး ပှၤဟဲက့ၤလီၤ. ဟဲက့ၤလၢစီၤဒၤဝံးအိၣ်ဒီးတဲစီၤဒၤဝံး, ကစၢ်ဧၢ, ပလဲၤလၢစီၤနၤဘလးအအိၣ်န့ၣ်, စီၤနၤဘလးတဟ့ၣ်အီၣ်ပှၤတၢ်နီတမံၤဘၣ်, တဟ့ၣ်အီၣ်ပှၤတၢ်ဘၣ်. မ့မ့ၢ်တခီန့ၣ် ကတိၤတရီတပါစ့ၢ်ကီးနၤ, ဒီးစီၤဒၤဝံးမ့ၢ်ပှၤဒိၣ်ဝဲဖဲန့ၣ် နၢ်ဟူတၢ်ကတိၤန့ၣ်တဘျီဃီန့ၣ် အဝဲကတဲာ်ကတီၤထီၣ်လံာ်စီဆှံတဲဝဲဒၣ်လၢပှၤ 400 ပၣ်ဃုာ်ဒီးအီၤ အိၣ်ဒီးကသံၣ်, ကံၢ်ထူၣ်ထီၣ်ယီၢ်ဒံဒီးနးသ့ၣ်တဖၣ်, ကလဲၤမၤသံစီၤနၤဘလး, အဝဲန့ၣ်မ့ၢ်ပှၤဃးဃ့ဧါ, ကလဲၤမၤတဲာ်ထီၣ်ညါကျိၤဆိကမိၣ်ဝဲ, ဘၣ်ဆၣ်သနာ်က့န့ၣ် လံာ်စီဆှံအုၣ်သးတဲဝဲဒၣ်ဒ်လဲၣ်. ဖဲလၢပှၤ 70 ဂၤလဲၤဝဲအဆၢကတီၢ်န့ၣ် တၢ်တဲဝဲဒၣ်လၢနီၢ်အဘံကါယံလးန့ၣ် တအိၣ်ဟံၣ်ဘၣ်. နီၢ်အဘံကါယံလးမ့ၢ်အိၣ်ဘၣ်ဖုးလၢဟံၣ်န့ၣ် ကဟ့ၣ်ဝဲတၢ်အီၣ်တၢ်အီလီၤ. လံာ်စီဆှံတဲဝဲဒၣ်နီၢ်အဘံကါယံလးတအိၣ်ဘၣ်. တုၤလၢခံန့ၣ် ပှၤကွၢ်သိလၢပိာ်မုၣ်ကနၢလၢပၤရၣ်န့ၣ် ဟဲက့ၤတဲဘၣ်နီၢ်အဘံကါယံလး, အါ ကစၢ်မုၣ်ဧၢ, ဖဲလၢပအိၣ်လၢပၤရၣ် ပအိၣ်လၢပိာ်မုၣ်ကနၢ ပကွၢ်သိဒီးမဲာ်တဲးလဲး ပကွၢ်ပကစၢ် စီၤနၤဘလး အတၢ်ဟူးတၢ်ဂဲၤဆၢကတီၢ်န့ၣ် စီၤဒၤဝံးအခ့အပှၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်ဒီသဒၢ ကဲထီၣ်ဝဲဒၣ်တၢ်အဒူၣ်သ့ၣ်တဖၣ်လၢပဂီၢ်လီၤ. တၢ်အၢတၢ်သီတမံၤမး ဟဲမၤဟးဂီၤပှၤတန့ၢ်ဘၣ်. ပှၤကွၢ်တၢ်ဖိတၢ်လံၤသ့ၣ်တဖၣ်တဲဝဲဒၣ်ဒ်န့ၣ်, အခဲခဲအံၤန့ၣ် စီၤဒၤဝံး အဝဲသ့ၣ်တဖၣ်န့ၣ် ကတဲာ်ကတီၤသးလၢကဟဲထီၣ် တဂၢၢ်စီၤနၤဘလးလီၤ. လၢမနုၤအဃိလဲၣ်, ခီဖျိလၢ ဟ့ၣ်အီၣ်ဝဲဒၣ်စီၤဒၤဝံးတၢ်အီၣ်တၢ်အီသ့ၣ်တဖၣ် ဖဲန့ၣ်အဆၢကတီၢ်န့ၣ် နီၢ်အဘံကါယံလးမၤဝဲန့ၣ်, လံာ်စီဆှံတဲဝဲဒၣ် ဖဲအဆၢဖိ 16 တဲလၢ ဒီးနီၢ်အဘံကါယံလးမၤတၢ်ချ့ချ့, ဒီးဟံးန့ၢ်ကိၣ်အလိၣ် 200, ဒီးစပံးထံပှဲၤထၢၣ်တၢ်ဖံးခံဖျၢၣ်, ဒီးသိကတဲာ်ကတီၤအသးယဲၢ်ဒု, ဒီးဘူးဝဲအသးယဲၢ်နၤ, ဒီးစပံးသၣ်ဃ့အပူၤ 100, ဒီးချၢၣ်ကျဲအသၣ်ပာ်ဖှိၣ်ဘ့ၣ်ဘၣ် 200, ဒီးပာ်ဖှိၣ်ဝဲလၢကသ့ၣ်ယၢၤအဖီခိၣ်လီၤ. ဒီးလၢ 19 န့ၣ်, ဒီးစံးဘၣ်အခ့အပှၤ နလဲၤလၢယမဲာ်ညါတက့ၢ်, ကွၢ်ကွၢ်, ယဟဲလၢသုလီၢ်ခံလီၤ, ဒီးတဒုးနဲၣ်ဘၣ်အဝၤစီၤနၤဘလးဘၣ်. တၢ်ဂ့ၢ်ဝဲအံၤ အဝဲတဒုးသ့ၣ်ညါအဝၤဘၣ် လၢအကလဲၤဝဲဒၣ်န့ၣ်, အဝဲလဲၤလီၤ. နီၢ်အဘံကါယံလးန့ၣ် လၢအခ့အပှၤသ့ၣ်တဖၣ်န့ၣ် လဲၤဒီးတၢ်အီၣ်တၢ်အီသ့ၣ်တဖၣ်အါအါဂီၢ်ဂီၢ်လီၤ. လၢကလဲၤတဂၢၢ်ဝဲဒၣ်စီၤဒၤဝံးအခိၣ်လီၤ. မ့ၢ်တလဲၤတဂၢၢ်ဆိဘၣ်ဒီးစီၤနၤဘလး အဝဲန့ၣ် ပှၤဝဲန့ၣ်ထီၣ်ညါကျိၤတဲာ်. ဘၣ်ဆၣ်သနာ်က့န့ၣ် လံာ်စီဆှံတဲဝဲဒၣ်ဒ်လဲၣ်, ဖဲလၢအလဲၤဝဲလၢကျဲအဆၢကတီၢ်န့ၣ် စီၤဒၤဝံးဒီးအခ့အပှၤ 400 န့ၣ် ဟဲထီၣ်ဒီးတိၢ်လိာ်သးန့ၣ်, တိၢ်လိာ်သးတဘျီဃီန့ၣ် နီၢ်အဘံကါယံလးမၤဝဲဒ်လဲၣ်, အါ တဘျီဃီန့ၣ် စံၣ်လီၤလၢကသ့ၣ်ယၢၤဖီခိၣ်, ဒီးလဲၤချံးလီၤခီၣ်, လဲၤချံးလီၤခီၣ်, ထိၣ်လီၤပှီၤသး လံာ်စီဆှံတဲဒၣ် ထိၣ်လီၤပှီၤသးဒီးဃ့ကညးစီၤဒၤဝံးလီၤ. ဃ့ကညးစီၤဒၤဝံးလီၤ. သုတမၤတၢ်အၢလၢစီၤနၤဘလးအဖီခိၣ်တဂ့ၤ, အဝဲဃ့ကညးဝဲသပှၢ်ပှၢ်. ဒီးလၢခံန့ၣ် လံာ်စီဆှံတဲဝဲ လၢအတၢ်ဃ့ကညး လၢအတၢ်ဆီၣ်လီၤသးလၢအဝၤအဖီခိၣ်သပှၢ်ပှၢ်လၢအဝၤအဂီၢ်အဃိသတးဒီး စီၤနၤဘလးန့ၣ် ထူၣ်ဖျဲးလၢက့ၤဝဲဒၣ်လၢ စီၤဒၤဝံးအတၢ်ကူၣ်အတၢ်ကမၤသံအီၤတဘျီညါန့ၣ်, လၢတၢ်ကမၤသံအီၤတဘျီညါန့ၣ် အဝဲထူၣ်ဖျဲးလၢက့ၤဝဲ. ဘၣ်ဆၣ်သနာ်က့န့ၣ် လံာ်စီဆှံတဲဝဲဒ်ဝဲဒ်လဲၣ်, စီၤနၤဘလးဝဲအံၤန့ၣ် ခီဖျိလၢ တၢ်တသ့ၣ်ညါဆၢက့ၤဝဲဒၣ်တၢ်ဘျုးတၢ်ဖှိၣ်အဃိသတးန့ၣ် သံလီၤ. သံ လၢမနုၤအဃိလဲၣ်, ကဲထီၣ်လၢ ဒီးလၢတဖျးန့ၣ်အတီၢ်ပူၤန့ၣ် သးသမူဟးထီၣ်ကွံာ်ဝဲဒၣ်လီၤ. ဘၣ်ဆၣ်သနာ်က့ ပမ့ၢ်ကွၢ်တၢ်ဂ့ၢ်ဝဲအံၤန့ၣ် လၢမနုၤအဃိလၢအသးသမူပူၤဖျဲးတၢ်တပတီၢ်လဲၣ်န့ၣ် ခီဖျိလၢအမါအတၢ်ဆီၣ်လီၤသးအဃိန့ၣ်လီၤ. ပဝဲဒၣ် နၤယၤသ့ၣ်တဖၣ်စ့ၢ်ကီး ပတၢ်အိၣ်ဖှိၣ် ပကဘၣ်လဲၤဒံးတၢ် ယံာ်သ့ၣ်မး အါမး အနံၣ်အလါ အနံၣ်အလါသ့ၣ်တဖၣ်န့ၣ် အိၣ်ဒံးဝဲအါမးလၢပကဘၣ်လဲၤသကိး လၢပတၢ်ဖံးသကိးမၤသကိးပူၤန့ၣ် တဂၤဒီးတဂၤ ပတၢ်ဆီၣ်လီၤပသး မ့ၢ်တအိၣ်ဘၣ်န့ၣ် ပကမၤဒ်လဲၣ်. ပတၢ်ဆီၣ်လီၤသးမ့ၢ်တအိၣ်ဘၣ်န့ၣ် ပကမၤဒ်လဲၣ်. ပမ့ၢ်နၢ်ဟူတၢ်ကတိၤတမံၤမံၤ လၢအဘၣ်ပှၤတမုာ်ပှၤမ့ၢ်အိၣ်ဒီး ပကသူၣ်ဒိၣ်သးဖျိး, ဘၣ်ဆၣ်သနာ်က့န့ၣ် လံာ်စီဆှံတဲဝဲ လၢသုတၢ်သးဒိၣ်ထီၣ်ဖီခိၣ်န့ၣ် သုတဒုးလီၤနုာ်မုၢ်တဂ့ၤ. အဝဲန့ၣ်ပကဘၣ်ပာ်သူၣ်ပာ်သး, ပမ့ၢ်နၢ်ဟူတၢ်ကီတၢ်ခဲ ပမ့ၢ်နၢ်ဟူတၢ်တမံၤဂ့ၤတမံၤသနာ်က့န့ၣ် အိၣ်ဒီးတၢ်ဆီၣ်လီၤသး, တၢ်ဆီၣ်လီၤသးန့ၣ် မ့ၢ်တၢ်လၢအမၤနၢၤတၢ်တပှၢ်ပှၢ်, ဒ်နီၢ်အဘံၤကၤအံလး အဝဲဆီၣ်လီၤသးတပှၢ်ပှၢ်အဃိသတးဒီး အဝၤစီၤနၤပလးထူၣ်ဖျဲးအက့ၤလၢတၢ်မၤသံမၤဝီန့ၣ်လီၤ. လၢတၢ်န့ၣ်အဃိန့ၣ် ပဝဲဒၣ်ကိးဒံးနီၢ်ဒဲးစ့ၢ်ကီး လၢပတၢ်လဲၤသကိး လၢပတၢ်ဖံးသကိးမၤလၢ တၢ်အိၣ်ဖှိၣ်တၢ်ဖံးသကိးမၤသကိးခါဆူညါန့ၣ် အိၣ်ဒီးတၢ်ဆီၣ်လီၤသးတက့ၢ်. ဒီးဒ်န့ၣ်အသိး ပမ့ၢ်ကွၢ်လၢလံာ်ခံစီၤပၤ ဆၢဒိၣ် 20 န့ၣ် ပကထံၣ်ဘၣ်ဝဲဒၣ်စီၤပၤတဂၤ ဆၢဒိၣ် 20 အဆၢဖိ 1 တုၤလၢ 6 န့ၣ် စီၤပၤဃံးစကံယၤ အဝဲကတဲာ်ကတီၤသးလၢမနုၤလဲၣ်ပှၤတဂၤန့ၣ်, အဝဲကတဲာ်ကတီၤသးလၢအပူၤကွံာ်န့ၣ် အဝဲမ့ၢ်ပှၤတဂၤလၢ မၤတ့ၢ်တၢ်, မၤတၢ်ဘၣ်ကစၢ်ယွၤအသး, ဒီးအပၢ်စီၤဒၤဝံးဒီးအဖုဖံဖုသ့ၣ်တဖၣ်န့ၣ် မၤတၢ်ဘၣ်ကစၢ်ယွၤအသး. ဘၣ်ဆၣ်သနာ်က့န့ၣ် လံာ်စီဆှံအုၣ်အသးတဲဝဲဒၣ်လၢ လံာ်ခံစီၤပၤဆၢဒိၣ် 20 အဆၢဖိ 1 န့ၣ် တၢ်လၢမုၢ်နံၤတဖၣ်န့ၣ် စီၤဃံးစကံယၤစၢ် ဆါ ပတုၤလၢကသံတ့ၢ်လီၤ. ဒီးစီၤအၤမိၣ်ဖိခွါဝံယၡါယၤ နလဲၤဆူအအိၣ်ဒီးစံးဘၣ်အီၤ, မၤလိာ်နဟံၣ်ဖိအတၢ်တက့ၢ်, အဂ့ၢ်ဒ်အံၤ, နကသံ နတမူဘၣ်ဘၣ်လီၤ. ဝံယၡါယၤတဲအီၤလၢ နသံလီၤ. ဒီးအဝဲဆိးက့မးန့ၣ် ပမ့ၢ်တဲလၢပနၢ်ပၢၢ်အီၤသ့ၣ်န့ၣ် အဝဲဆိးက့တၢ်ဆူးတၢ်ဆါအီၣ်ဒီး ကသံလီၤ. ဘၣ်ဆၣ်သနာ်က့န့ၣ် စီၤပၤဃံးစကံယၤန့ၣ် ဖဲအဝဲနၢ်ဟူဘၣ်တၢ်ကတိၤတဖျၢၣ်လၢဝံတဲအီၤလၢနကသံလီၤန့ၣ် အဝဲမၤဝဲဒ်လဲၣ်. အဝဲတလဲၤတဲလၢပှၤကညီလၢ ဟ့ၣ်အါထီၣ်ယၤမုၢ်နံၤမုၢ်သီ ဒ်နုၤဒ်အံၤဒ်နုၤမး. မ့မ့ၢ်တခီ လံာ်စီဆှံတဲဒၣ်လၢအဝဲကျးသီသး အဝဲဃၣ်အသးဆူတၢ်ဒိၣ်ကပၤ ဒီးထိၣ်လီၤပှီၢ်သး ဘါထုကဖၣ်တၢ်လၢကစၢ်ယွၤ တဲကစၢ်ယွၤဒ်လဲၣ်, ကစၢ်ယွၤဧၢ, သ့ၣ်နီၣ်ထီၣ်က့ၤယၤ တၢ်လၢယမၤဂ့ၤတ့ၢ်လၢနမဲာ်ညါသ့ၣ်တဖၣ် တၢ်လၢယပၢ်သ့ၣ်တဖၣ်မၤဂ့ၤတ့ၢ်တဖၣ်န့ၣ် သ့ၣ်နီၣ်ထီၣ်လၢယၤတက့ၢ်. ဒီးဖဲန့ၣ်အဆၢကတီၢ်န့ၣ် ဝံယၡါယၤန့ၣ် ဟးက့ၤတၢ်လံ, တ့အတၢ်ကတိၤန့ၣ်ဝံၤန့ၣ် ဟးက့ၤတၢ်လံ. ဘၣ်ဆၣ်သနာ်က့န့ၣ် ဖဲလၢအဝဲဟးက့ၤတချုးလၢတၢ်ဒူၣ်ချၢအဆၢကတီၢ် အိၣ်လၢတၢ်ကိးပူၤအဆၢကတီၢ်န့ၣ် ယွၤကလုၢ်တ့ဘၣ်ဝံယၡါယၤ, က့ၤကဒါက့ၤဆူလီၢ်ခံ, က့ၤတဲဘၣ်ဝံယၡါယၤန့ၣ် ယကပာ်ဖှိၣ်နမုၢ်နံၤမုၢ်သီသ့ၣ်တဖၣ်, ဒီးယကဒုးအါထီၣ်နနံၣ်လါသ့ၣ်တဖၣ် 15 နံၣ်လီၤ. အဝဲန့ၣ်ပာ်ဖျါထီၣ်တၢ်လၢ စီၤပၤဃံးစကံယၤန့ၣ် အဝဲကတဲာ်ကတီၤသးလၢမနုၤလဲၣ်. ဖဲလၢအဝဲအိၣ်မူဒံး, ဖဲလၢအဝဲတချုးနၢ်ဟူဘၣ်တၢ်ကတိၤလၢနကသံဒံးဘၣ်န့ၣ်, အဝဲတဲာ်ကတီၤသးလၢအဝဲမၤတ့ၢ်ပာ်စၢၤတၢ်ဂ့ၤတၢ်ဝါသ့ၣ်တဖၣ်, အဝဲန့ၣ်မ့ၢ်တမၤတ့ၢ်တၢ်နီတမံၤဒံးဘၣ်သ့ၣ် ကစၢ်ယွၤတၢ်သးကညီၤလၢဖီခိၣ်တအိၣ်ဘၣ်. ခီဖျိလၢအဝဲကတဲာ်ကတီၤသးလၢတၢ်မၤဂ့ၤမၤဝါသ့ၣ်တဖၣ်အဃိသတးဒီး ယွၤဒုးအါထီၣ်အမုၢ်နံၤမုၢ်သီန့ၣ်လီၤ. ပဝဲဒၣ်သ့ၣ်တဖၣ်စ့ၢ်ကီး ပတၢ်လဲၤဆူညါ ပကဘၣ်ကတဲာ်ကတီၤ, ပကဘၣ်ကတဲာ်ကတီၤစ့ၢ်ကီးပသးလၢလၢပှဲၤပှဲၤ, အဒိၣ်ကတၢၢ်န့ၣ် ပကဘၣ်ကတဲာ်ကတီၤတၢ်ဆီၣ်လီၤသးလၢပတၢ်ဖံးသကိးမၤသကိးအဖီခိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တၢတမံၤလၢ လဲၤသကိးဆူညါအိၣ်ဒီးတၢ်ဆီၣ်လီၤသးနီၤ, ဒီးတၢ်ခံမံၤတမံၤ, ဒီးတၢ်အကတၢၢ်တမံၤလီၤ. လံာ်ခံစီၤပၤအဆၢဒိၣ် 4 အဆၢဖိ 24 န့ၣ် တဲဘၣ်ဒ်လဲၣ်. ဒီးဂီၤခါကသ့ၣ်ယီၤဒီးစံးဘၣ်အခ့အပှၤ, နီၣ်တၢ်, နီၣ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၣ်တၢ်တဂ့ၤ. မၤစၢ်လီၤနနီၣ်တၢ်တဂ့ၤ. ပဝဲဒၣ်ကိးဒံနီၢ်ဒဲးလၢ ယွၤအတၢ်ဖံးတၢ်မၤန့ၣ် ပအိၣ်ဒီးသးလၣ်, ပအိၣ်ဒီးတၢ်သ့တၢ်ဘၣ်, ပအိၣ်ဒီးပတၢ်ကူၣ်ဘၣ်ကူၣ်သ့ လၢအကြၢးဒီးပှၤသ့ၣ်လီၤ. တၢ်သးဝံၣ်တယုၢ်တဲဝဲဒၣ်ဒ်လဲၣ်, စ့ကမူတဲဝဲဒၣ်ကသးဝံၣ်ဝဲဒၣ် တနွံညါဝဲတရၢဒံး အဝဲကပၢဝဲဒၣ်လၢကတၢၢ်တနွံလီၤ. အဝဲတဲဝဲ တၢ်သးဝံၣ်တယုၢ်န့ၣ် တဲဝဲဒၣ်ဒ်လဲၣ်, တဲဝဲဒၣ် တၢ်သးဝံၣ်ခိၣ်တီတယုၢ်တဲဝဲဒၣ် တၤလၣ်, ပှၤဝဲယၤတၤလၣ်, ပှၤဝဲန့ၣ်န့ၣ် အတၢ်လၢ်တအိၣ်ဘၣ်, အတၢ်လၢ်လၢကစံၣ်တဲၤတဲလီၤတၢ်တအိၣ်ဘၣ်, တၢ်လၢ်လၢကသူဝံသးဆၢတၢ်တအိၣ်ဘၣ်, တၢ်လၢ်လၢကဒ့တၢ်အူတၢ်ဒီး တၢ်လၢ်တအိၣ်နီတမံၤ, တၢ်လၢ်အိၣ်တမံၤလၢ ဟဲမၤပှဲၤလီၢ်ဆ့ၣ်နီၤ, ဟဲမၤပှဲၤလီၢ်ဆ့ၣ်နီၤလီၤ. နဂ့ၤစ့ၢ်ကီးလီၤ တၢ်လၢ်ဝဲန့ၣ်မၤပှဲၤလီၢ်ဆ့ၣ်နီၤ, မ့ၢ်တဟဲမၤပှဲၤလီၢ်ဆ့ၣ်နီၤဘၣ်ဒီး လွဲၢ်လံ ပအိၣ်နီတဂၤဘၣ်. ပဝဲဒၣ်ကိးဒံးနၤဒဲးစ့ၢ်ကီးန့ၣ် ပအိၣ်ဒီးပတၢ်လၢ်ကိးဂၤဒဲးလီၤ. ပတၢ်လၢ်အစှၤကတၢၢ်လၢဟဲမၤပှဲၤလီၢ်ဆ့ၣ်နီၤန့ၣ် အဝဲန့ၣ်မ့ၢ်စ့ၢ်ကီးဝဲဒၣ်တၢ်လၢ်တခါလီၤ. သုမ့ၢ်တဟဲဘၣ်ဒီး သုမ့ၢ်တဟဲနီၤဘၣ် အိၣ်ယၤတဂၤ ယစံၣ်တဲၤတဲလီၤလဲၤလီၤယၤ, ကဲဝဲဘၣ်တဲယၤ ကဲဘၣ်ပျုၢ် ပှၤတဂၤလၢ်န့ၣ် ဘၣ်ဆၣ်သနာ်က့ ပတၢ်လၢ်သ့ၣ်တဖၣ်ဟဲ ဒီးမၤပှဲၤလီၢ်ဆ့ၣ်နီၤ မ့ၢ်စ့ၢ်ကီးဝဲတၢ်လၢ်တခါန့ၣ်လီၤ. ဖဲအံၤန့ၣ် ဖဲလံာ်ခံစီၤပၤအဆၢဒိၣ် 4 န့ၣ် တဲဝဲဒၣ်ဒ်လဲၣ်, ဖဲလၢဝံ ဝံအ့လံၤၡါ, ဖဲလၢဝံအ့လံၤၡါမၤစၢၤဝဲဒၣ်ပှၤမုၣ်ကမဲတဂၤလၢ အဝဲကဘၣ်လီၤတိၢ်န့ၢ်က့ၤအဝၤကမၢ်ဝံ, အဝဲမၤပှဲၤဝဲဒၣ် တၢ်ဒၢသ့ၣ်တဖၣ်ဒုးကဲထီၣ်လၢသိဝံအလီၢ်ခံန့ၣ် ဝံအ့လံၤၡါဒီး ခ့ၣ်အပှၤ တဂၤ ဟးဝ့ၤဝီၤဝဲဒၣ်, ခ့ၣ်အပှၤလၢအမံၤမ့ၢ်ဝဲဒၣ် ယတနီၣ်လီၤဒီးခ့ၣ်ပှၤတဂၤန့ၣ် စီၤက့စဃံ, စီၤက့စဃံ အခ့ၣ်ပှၤတဂၤန့ၣ် အဝဲသ့ၣ်ဝ့ၤဝီၤဝဲဒၣ်လီၤ. ဝ့ၤဝီၤဝဲလၢတၢ်လီၢ်ဖဲအဝဲသ့ၣ်လဲၤလိာ်ဝဲန့ၣ် ဖဲအဝဲမၤစၢၤဝဲဒၣ်မုၣ်ကမဲ လၢကဘၣ်လီၤတိၢ်က့ၤ အဝၤကမၢ်တဂၤဝံၤလီၢ်ခံန့ၣ် တၢ်တဲဝဲဒၣ် ပိာ်မုၣ်တဂၤ ပှၤကိးဒၣ်လၢ ပှၤၡူန့ၢ်မုၣ်ဖိတဂၤ, အဝဲသ့ၣ်ခံဂၤန့ၣ် တဲသကိးတၢ်ဒီးအဝၤခံဂၤတဲဝဲဒၣ်ဒ်လဲၣ်, ပထံၣ်ဘၣ် ကစၢ်ယွၤအခ့အပှၤ ကစၢ်ယွၤအပှၤစီဆှံ လၢလဲၤလိာ်လၢကျဲဝဲအံၤလီၤ. ဂ့ၤကတၢၢ်န့ၣ် ပကဘၣ်မၤဒ်လဲၣ်. သူၣ်ထီၣ်န့ၢ်အတၢ်လီၢ်, သူၣ်ထီၣ်န့ၢ်အဒၢးတဖျၢၣ် လၢ ကဟဲက့ၤအိၣ်ကဒုဒီးအီၣ်တၢ်အီတၢ်လၢဟံၣ်ဝဲအံၤ လၢတၢ်အိၣ်တၢ်ဆိးလီၢ်န့ၣ်တက့ၢ်. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ဒီမါဝၤခံဂၤန့ၣ် တဲသကိးတၢ်ဒီး တ့ထီၣ်ဝဲဒၣ်ဒၢးခါတဖျၢၣ် လၢဝံအ့လံၤၡါအဂီၢ် လၢအတၢ်မၤစၢၤမၤဂ့ၤမၤဝါဒၣ်ဝံအ့လံၤၡါအဃိန့ၣ် ဝံအ့လံၤၡါအဲၣ်ဒိးဆိၣ်ဂ့ၤအဝဲသ့ၣ်ဒီမါဝၤခံဂၤ. ဘၣ်မနုၤအဃိလဲၣ် ပှၤခံဂၤအံၤန့ၣ် အဖိတအိၣ်ဘၣ်. လံာ်စီဆှံအုၣ်သးတဲဒၣ်လၢအဝၤန့ၣ်မ့ၢ်ဝဲဒၣ်ပှၤသးပှၢ်သဃဲၤတ့ ဖိတအိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢ အဆၢဒိၣ် ခံစီၤပၤအဆၢဒိၣ် 4 အဆၢဖိ 16 န့ၣ် 15, 16 န့ၣ် တဲဝဲဒ်လဲၣ်, ဒီးစံးဝဲဒၣ်ကိးန့ၢ်အီၤတက့ၢ်, ဒီးကိးဝဲ, ဒီးအဝဲဒၣ်ဆၢထၢၣ်လၢကျဲစၢၤအခီၣ်ထံးလီၤ. ဒီးစံးဝဲဒၣ်အကတီၢ်အံၤအဆၢအလီၢ်ဒီး, ဖဲတၢ်မူအကတီၢ်န့ၣ် နကဖှိးဖိခွါတဂၤလီၤ. ဒီးစံးဝဲဒၣ်တမ့ၢ်ဘၣ် ယကစၢ်ဧၢ, ယကစၢ်, ယွၤယကစၢ်ဧၢ, ကတိၤတၢ်ကဘျံးကဘျၣ်ဒီးနကူၣ်ပိာ်မုၣ်တဂ့ၤ. ဘၣ်ဆၣ်သနာ်က့န့ၣ် တကတီၢ်ဃီလၢ ဝံအ့လံၤၡါတဲဝဲဒၣ် တကတီၢ်ဃီန့ၣ် ပိာ်မုၣ် ပှၤၡူန့ၢ်မုၣ်ဖိန့ၣ် အိၣ်ထီၣ်ဒီးဃုာ်ဒီးသးလီၤ. အိၣ်ထီၣ်ဒီးဃုာ်ဒီးသးလီၤ. လံာ်စီဆှံတဲဝဲဒၣ်လၢ ဘၣ်သ့ၣ်သ့ၣ်န့ၣ် ပိာ်မုၣ်ဝဲန့ၣ် တနာ်န့ၢ်ကစၢ်ယွၤဘၣ်. တနာ်န့ၢ်ဝံအ့လံၤၡါအတၢ်ကတိၤဘၣ်. တနာ်န့ၢ်ဝံအ့လံၤၡါအတၢ်ကတိၤဘၣ်. ဘၣ်ဆၣ်သနာ်က့န့ၣ် လၢခံန့ၣ် ခီဖျိလၢအတၢ်တနာ်န့ၢ်ဝံအ့လံၤၡါအတၢ်ကတိၤဝဲအဃိန့ၣ် တုၤမ့ၢ်လၢဖိသၣ်န့ၣ် အိၣ်ဖျဲၣ်လီၤဝံၤလီၢ်ခံန့ၣ် လံာ်စီဆှံတဲဝဲဒ်လဲၣ်. အဆၢဖိ 19 တဲဝဲဒၣ် အဝဲသ့ၣ်လဲၤကူးမူ အဆၢကတီၢ်န့ၣ် အဆၢဖိ 19 တဲ ဒီးစံးဘၣ်အပၢ် ယခိၣ် ယခိၣ် ဒီးစံးဘၣ်ဖိသၣ်ခွါတဂၤ လဲၤစိာ်ဆူအမိၢ်အိၣ်တက့ၢ်. ဖဲန့ၣ်ဆၢကတီၢ်န့ၣ် ပိာ်ခွါဖိလၢ ဝံအ့လံၤၡါတဲဘၣ် ပှၤၡူန့ၢ်မုၣ်တဂၤလၢကဒိးန့ၢ်ဘၣ်အဖိန့ၣ် တဲဝဲဒၣ်လၢသးခိၣ် သးခိၣ် ခီပညီဖိသၣ်ဃံဆါလၢတၢ်ဆိကမိၣ်တဲတထီၣ်လၢၤဘၣ်. ဒီးဖဲန့ၣ်ဆၢကတီၢ်န့ၣ် ပှၤလဲၤကိးလၢအမိၢ်, ပှၤလဲၤစိာ်လၢအမိၢ်, ဒီးတစိၢ်ဖိန့ၣ် ဖိသၣ်ပိာ်ခွါဝဲန့ၣ် ဖိသၣ်ဖိဝဲန့ၣ် အသးသမူဟးထီၣ်, ဖိသၣ်ဖိဝဲန့ၣ် အသးသမူဟးထီၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပှၤၡူန့ၢ်မုၣ်ဖိဒီး အဝဲသ့ၣ်နီၣ်ထီၣ်က့ၤမနုၤလဲၣ်, အဝဲသ့ၣ်နီၣ်ထီၣ်ဒၣ်ဝံအ့လံၤၡါလီၤ. အဝဲကိးန့ၢ်ဝဲဒၣ်အခ့အပှၤ, အဆၢဖိ 22 တဲဝဲဒၣ် ဒီးကိးထီၣ်ဆူအဝၤ, ဒီးဟံးန့ၢ်လၢ်လၢဖိသၣ်ခွါတဂၤ, ဒီးကသ့ၣ်ညါတဒု ဒ်သိးကဟ့ၣ်ဆူယွၤပှၤကညီမဲာ်ညါအိၣ်ဒီးဟဲက့ၤန့ၣ်တက့ၢ်. ကိးထီၣ်ပိာ်ခွါတဂၤ လၢကလဲၤဆူဝံအ့လံၤၡါအအိၣ်, လၢကလဲၤဃ့ကညးဒီးဝံအ့လံၤၡါလၢ ကဟဲက့ၤမၤစၢၤဝဲဒၣ်က့ၤအီၤ, ဒ်ယဖးဖျါတ့ၢ်လၢမူကသိးလၢဆၢဖိ 24 န့ၣ် ဒီးကသ့ၣ်ညါဒီးစံးဘၣ်အခ့အပှၤ, နီၣ်ဒီးလဲၤတၢ်တက့ၢ် ယမ့ၢ်တမၤလိာ်ဘၣ်နၤဘၣ်ဒီး မၤစၢ်လီၤနီၣ်တၢ်တက့ၢ်. ဖိသၣ်ပိာ်ခွါဖိဝဲန့ၣ် အကစၢ်မုၣ်ကလုၢ်လီၤ, ယမ့ၢ်တမၤလိာ်ဘၣ်ဘၣ်နၤ, ယမ့ၢ်တမၤလိာ်နၤဘၣ်န့ၣ်, မၤစၢ်လီၤနနီၢ်တၢ်တဂ့ၤ. ခီပညီ ယမ့ၢ်တမၤလိာ်နၤလၢပတုာ်ဘၣ်န့ၣ် ပတုာ်တဂ့ၤ, နီၣ်တကလံၤ စဲးလဲၤအီၤ, လဲၤတဒံး, တမ့ၢ်လၢယမ့ၢ်လၢမၤလိာ်နၤလၢမၤစၢ်လီၤ မၤပတုာ်ဒီးနဘၣ်ပတုာ်လီၤ. ဘၣ်ဆၣ်သနာ်က့န့ၣ် ပိာ်သၣ်ပိာ်ခွါဝဲန့ၣ် အဝဲကနၣ်ကစၢ်မုၢ်ကလုၢ်လီၤ. နီၣ်ထံၣ်န့ၣ် ကဲဝဲနီၢ်ပြၢကသ့ၣ်ယိမိၢ်, နီၢ်မၤစၢ်လီၤနီၢ်တ့ဝဲလၢအတၢ်ကလုၢ်တလီၢ်န့ၣ်လီၤ. ဝဲနီၢ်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 ဒီး လဲၤတုၤဝဲဒၣ်လၢဝ့ၢ်လံာ်စှၤဝဲန့ၣ်, ဖဲန့ၣ်ဆၢကတီၢ်န့ၣ် စံးဘၣ်တဲဘၣ်ဝ့ၢ်လံာ်စှၤဒ်လဲၣ်, ကစၢ်ယွၤအခ့အပှၤပှၤကၠီဆူယိၤ ကဲကဲန့ၣ် ဖိသၣ်ပိာ်ခွါဝဲန့ၣ် အသးသမူတအိၣ်လၢၤဘၣ်. ဒီးလၢခံန့ၣ်တၢ်မၤသးဒ်လဲၣ်, ဝ့ၢ်လံာ်စှၤပျၢ်လီၤဝဲဒၣ်အခ့အပှၤတဂၤ လၢအမ့ၢ်ဝဲဒၣ် စီၤက့ၤဃစံ, ဝ့ၢ်လံာ်စှၤတဲလဲၣ် က့ၤထီၣ်နယီၢ်ဒ့, က့ၤထီၣ်နီၢ်ထီဘိဒီးလဲၤ. ဖဲန့ၣ်ဆၢကတီၢ်န့ၣ် အခ့အပှၤတဂၤန့ၣ်လဲၤဒီး ဒ်အကစၢ်မၤလီၤအသိးန့ၣ် လဲၤထီၣ်ဖိသၣ်ပိာ်ခွါဒီးနီၢ်ထီဘိ, ဘၣ်ဆၣ်သနာ်က့န့ၣ် အပျဲၢ်အခ့အပှၤတဂၤန့ၣ်လဲၤနာ်က့န့ၣ် ဖိသၣ်ပိာ်ခွါန့ၣ် တဘျါဘၣ်, မူထီၣ်တသ့ဘၣ်, တမူထီၣ်က့ၤလၢၤဘၣ်. ဒီးတုၤလၢခံန့ၣ် ဝ့ၢ်လံာ်စှၤဟဲ ဒီးတၢ်မၤသးဒ်လဲၣ်. လၢအဆၢဖိ 34 န့ၣ်တဲဝဲဒၣ် လီၤ, ဒီးလဲၤထီၣ်မံလီၤလၢဖိသၣ်န့ၣ်အဖီခိၣ်, ဒီးပာ်ထးခိၣ်လၢအထးခိၣ်အဖီခိၣ်, ဒီးအမဲာ်လၢအမဲာ်အဖီခိၣ်, အစုလၢအစုအဖီခိၣ်, ဒီးဆူၣ်ထီၣ်အသးလၢဖိသၣ်အဖီခိၣ်, ဒီးဖိသၣ်ညၣ်ကလၢၤထီၣ်ဝဲလီၤ. တဘျီဃီဖဲလၢဝ့ၢ်လံာ်စှၤဟဲ ဒီးမၤက့ၤဝဲဒီး ဖိသၣ်ပိာ်ခွါန့ၣ် ပကတဲလၢပနၢ်ပၢၢ်သ့န့ၣ် အတၢ်သးထီၣ်သးလီၤသ့ၣ်တဖၣ်န့ၣ် ဟဲပၢၢ်ထီၣ်က့ၤဝဲ, ဒီးမူထီၣ်က့ၤဝဲဒၣ်န့ၣ်လီၤ. ဘၣ်သ့ၣ်သ့ၣ်ပှၤပိာ်ခွါတဂၤလၢ ပှၤမၢအနီၢ်ကသ့ၣ်ဝဲန့ၣ် အဝဲမ့ၢ်မၤစၢ်လီၤဘၣ်ပှၤနီၢ်တၢ်လၢအနီၢ်ဒၣ်ဆၢကတီၢ်လၢတၢ်ဆၢကတီၢ်ကစဲးခံလီၤ. ဘၣ်ဆၣ်သနာ်က့န့ၣ် ခီဖျိလၢတၢ်ကလုၢ် ခီဖျိလၢတမၤစၢ်လီၤနီၢ်တၢ်ဘၣ်အဃိသတးဒီး ဒိးန့ၢ်ဘၣ်က့ၤတၢ်ခွဲးတၢ်ယာ်လၢဖိသၣ်ပိာ်ခွါဝဲသးသမူအိၣ်ဒံးဝဲဒၣ်န့ၣ်လီၤ. ပဝဲဒၣ်သ့ၣ်တဖၣ်စ့ၢ်ကီး လၢပတၢ်ဖံးသကိးမၤသကိးလၢတၢ်အိၣ်ဖှိၣ်အပူၤ, သုဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် သုမ့ၢ်ဝဲဒၣ်တၢ်အိၣ်ဖှိၣ်အဂံၢ်အဘါ, သုမ့ၢ်ဝဲဒၣ်တၢ်အိၣ်ဖှိၣ်အစုဒုၣ်စုတီၤဖးဒိၣ်လီၤ. နသုမ့ၢ်တဟဲဘၣ်န့ၣ် အိၣ်ထဲပဝဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် ပမၤတၢ်တသ့နီတမံၤဘၣ်. ပမၤတၢ်တသ့နီတမံၤဘၣ်. တၢ်ဂံၢ်ဆူၣ်ဘါဆူၣ်န့ၣ် လၢသုဝဲဒၣ်သ့ၣ်တဖၣ်လီၤ. သုမ့ၢ်ဟဲပာ်ဖှိၣ်သး ဒီးမၤသကိးတၢ်မၤဒီး ပဂံၢ်ဆူၣ်ပဘါကဆူၣ်လီၤ. သုမ့ၢ်တဟဲဘၣ်ဒီး ပဝဲဒၣ်သ့ၣ်တဖၣ်ဒီး ပလဲၤတၢ်ဆူညါတသ့ဘၣ်. ဒီးဒ်န့ၣ်အသိးလီၤ. ခဲကနံၣ်အံၤန့ၣ် ပနၢ်ဟူဘၣ်တၢ်ကစီၣ်လၢ 2025 ဒီးလၢအပူၤကွံာ်န့ၣ် အပူၤကွံာ် မဟါတနွံ မုၢ်ယဲၢ်နံၤဟါ တၢ်အိၣ်ဖှိၣ်နဲၣ်ရွဲၣ် အဝဲဟ့ၣ်တၢ်ကစီၣ် နီၢ်ကီၢ်န့ၣ် ယဆိကမိၣ်သး ယကဟ့ၣ်တၢ်ကစီၣ်လၢတၢ်ဂ့ၢ်မိၢ်ပှၢ်လၢစံးဘျုးယွၤဒီးလၢဆူညါ မုၢ်ယဲၢ်နံၤဟါ အဝဲမၤဝံၤလီၤလၢတနံၤအံၤထဲမးဒီးလီၤ. အဝဲတဲဝဲဒၣ်ဒ်လဲၣ်, ပအိၣ်ဖဲအံၤန့ၣ် 15 နံၣ် 16 နံၣ်လံ. တၢ်ဂ့ၢ်မိၢ်ပှၢ်စံးအိၣ်ဘၣ်လၢစံးဘျုးယွၤဒီးလဲၤဆူညါ လၢတၢ်န့ၣ်အဃိန့ၣ် တနံၣ်ညါ 2025 န့ၣ် ပ ABC လၢမ့ၢ်ဒၣ် pastor သ့ၣ်တဖၣ်န့ၣ် ဂုာ်ကျဲးစၢးဃုန့ၢ်ပှၤတၢ်လီၢ်တၢ်ကျဲသ့ၣ်တဖၣ် ပတၢ်အိၣ်ဖှိၣ်နဲၣ်ရွဲၣ်တဲဒၣ်လၢ ပဝဲဒၣ်သ့ၣ်တဖၣ်စ့ၢ်ကီးလၢ 2025 န့ၣ် ပစံးဘျုးယွၤ ဒီးပကဘၣ်လဲၤဆူညါလီၤ. ပအိၣ်လီၤလီၤစ့ၢ်ကီး စ့ၢ်ကီးန့ၣ်တသ့ဘၣ်. ပဘၣ်လဲၤဆူညါ ဆူညါ ဆူညါ ပဝဲတုၤလၢတၢ်လၢတၢ်ပှဲၤတစုလီၤ. လၢတၢ်န့ၣ်အဃိန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ပသး ပအဲၣ်ဒိးဆၢဂ့ၤဆၢဝါလိာ်ပသး ပဝဲဒၣ်ကိးဒံးနၤဒဲးစ့ၢ်ကီး သုမ့ၢ်တမၤသကိးတၢ်ဒီးပှၤဘၣ်န့ၣ် တၢ်ဒိထီၣ်လဲၤထီၣ် အိၣ်တသ့နီတမံၤဘၣ်. တဂၤလၢတၢ်လၢ် တဂၤလၢမၤသ့ တဂၤလၢမူဒါလီၤဘၣ်ပှၤန့ၣ် မၤလၢအဂ့ၤကတၢၢ်. ပမ့ၢ်မၤလၢအဂ့ၤကတၢၢ် ဒ်တၢ်လီၤဘၣ်ပှၤအသိးန့ၣ် ပကဒိးန့ၢ်ဘၣ်က့ၤတၢ်ဘျုးတၢ်ဖှိၣ်သကိးကွၢ်လီၤ. လၢတၢ်န့ၣ်အဃိန့ၣ် တနံၤညါတၢ်လၢပမၤလိတၢ်လၢပဟ့ၣ်ဂံၢ်ဟ့ၣ်ဘါလိာ်ပသး တၢ်တၢတၢတမံၤလၢမ့ၢ်ဒၣ်တၢ်စိာ်လီၤသးလီၤ. လၢပတၢ်ဖံးသကိးမၤသကိးအပူၤမ့ၢ်ဂ့ၤ, လၢတဂၤဒီးတဂၤတၢ်ရ့လိာ်သးဘၣ်ထွဲမ့ၢ်ဂ့ၤ, လၢပတၢ်ရ့ဒံးရ့သကိးခဲလၢာ်အကျါမ့ၢ်ဂ့ၤ, အိၣ်ဒီးတၢ်စိာ်လီၤသးန့ၣ်တက့ၢ်. တၢ်စိာ်လီၤသးမ့ၢ်အိၣ်ဒီး ပကမ့ၢ်ပှၤသ့ၣ်တဖၣ်လၢမၤနၢၤဒၣ်ဒ် မိၢ်နီၢ်အကယံာ်ဘၣ်န့ၣ်လီၤ. ဒီးတၢ်ခံမံၤတမံၤလၢစံးဘၣ်ပှၤလၢမၤစၢ်လီၤနနီၢ်တၢ်တဂ့ၤ တၢ်ကလုၢ်မ့ၢ်တစံးဘၣ်ပှၤလၢကုၢ်လၢအဂ့ၤဒီးကလုၢ်တီဒံးဘၣ်န့ၣ်, ပဝဲဒၣ်သ့ၣ်တဖၣ်ပသးသမူဝဲတကတၢၢ်ဒံးဘၣ်. တုၤမ့ၢ်လၢမုၢ်နံၤလၢပမ့ၢ်နၢ်ဟူဘၣ် တၢ်ကလုၢ်လၢစံးဘၣ်ပှၤလၢကုၢ်လၢအဂ့ၤဒီးကလုၢ်တီဧၢ, လဲၤနုာ်ဆူနတၢ်သးခုပူၤန့ၣ်တက့ၢ်န့ၣ်, အဝဲန့ၣ်ဒုး ကတၢၢ်လံ. အဃိန့ၣ် ပကဂုာ်ကျဲးစၢးအီၤတုၤ ပသးသမူဟးထီၣ် လၢပကနၢ်ဟူဘၣ်တၢ်ကလုၢ်လၢစံးဘၣ်လၢကုၢ်လၢအဂ့ၤဒီးကလုၢ်သီ လဲၤနုာ်ဆူနတၢ်သးခုပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤသုဝဲဒၣ်ကိးဒံးနီၢ်ဒဲး, တုၤဆူတၢ်ဖံးအီၣ်မၤအီၣ်, တၢ်လုၢ်အီၣ်နီၢ်ခိသးသမူ လၢနံၣ်သီလါသီပူၤန့ၣ် အဲၣ်ဒိးဆၢဂ့ၤဆၢဝါဒီးအဲၣ်ဂံၢ်အဲၣ်ဘါ, ဒီးအဲၣ်ဒိးဆၢထံၣ်ဘၣ်သုသ့ၣ်တဖၣ်လၢသုကမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ကစၢ်ယွၤ, နာ်န့ၢ်ကစၢ်ယွၤ, လဲၤတၢ်လၢကစၢ်ယွၤအဂံၢ်ဘါ, မူဒီးမၤကစၢ်ယွၤတၢ်ဖံးတၢ်မၤဒ်သုမၤသ့အသိး လၢနံၣ်သီလါသီပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤဒုးခါဆံးက့ၤ ဒီးဒုးနၢ်ပၢၢ်တၢ်ကိးတၢ်ကိးဒံးနီၢ်ဒဲးလၢပသးသမူတၢ်လဲၤတၢ်ကျဲတၢ်ဆူညါန့ၣ်တက့ၢ်. တၢ်ဘျုးဒိၣ်မး ခဲအံၤဖဲလၢက့ၤတၢ်ဆၢကတီၢ်လၢပှၤဟဲလီၤဆ့ၣ်နီၤစုပူၤ